ဒီမူဒီမူသဒီး, ဝဲလံ, ကါဘံၣ်ဒီး, အီၤလၢညၣ် ကါဘံၣ်ဒီး, အနၢ်မၤမ့ၢ်တယၤ, ခါညၣ်ဘံဝဲ, ဘၣ်မၤညၣ်ကိၣ်ဘိယၤ, မၤညၣ်ကိၣ်လဲၣ်, ညၣ်ပာ်နံၤ ညၣ်ပာ်နံၤ ညၣ်ပာ်ထွဲ, ကါဆိဘ့ၣ် ကါဆိအခိၣ်သၣ်ဃံ, အီဝံၤမးကါ, ကါန့ၣ်, အန့ၣ်, ကါန့ၣ်ဝဲ, ပပာ်ဝံၤလံဒၣ်, က့ၤကျိဘၣ်မၤလီၤ, ခီကမၤ, ဝဲ, ဝဲ, ဟးဂီၤလၢဒူၣ်, အီဝဲလၢဒူၣ်, ဝဲ, အီဝဲလၢ, လၢလံ, ကါလီၤ,